နံၤလၢအဂ့ၤ နံၤလၢအဂ့ၤ ဒီပုၢ်ဝဲၢ်ကညီဖိတဘျီကဒီး, လၢဟ့ၣ်ဂံၢ်ဟ့ၣ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, စးထီၣ်လၢမိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ, ယအိၣ်ဒီးကီၢ်ပယီၤအတၢ်ကစီၣ်တခါ ယဆိကမိၣ်သးလၢ KIC မတၤကပာ်ဖျါထီၣ်ဝဲလံဧါ တသ့ၣ်ညါဘၣ်နီၤ. နာ်က့ခီန့ၣ် တၢ်ကစီၣ်တခါပာ်ဖျါဝဲဒၣ်လၢ ယိၤအထံဆၢကီၢ်ဆၢတၢ်ကစီၣ် နကွၢ်ပၠးကွၢ်, တၢ်ဂ့ၢ်တခါ မ့ၢ်တၢ်လၢပကြၢးပိာ်ထွဲအီၤဒိၣ်မး, ဒီပုၢ်ဝဲၢ်သ့ၣ် ပှဲၤဂၤလဲၣ် တၢ ခံ သၢ လွံၢ် ယဲၢ် ဃု နွံ ဃိး ခွံဂၤ, ပှၤခွံဂၤန့ၣ် ပကွၢ်က့ၤအခိၣ်တီတဂၤန့ၣ် မ့ၢ် chairman ပှၤပၢၤလီၢ်ဆ့ၣ်နီၤ ประธาน အကါဃၢၤန့ၣ်ကဲဝဲ member, member, member ဒီး secretary မတၤ, ဘၣ်မတၤဒုလဲၣ်လၢယအဲၣ်ဒိးဟဲပာ်ဖျါထီၣ်ဂုာ်ဒီပုၢ်ဝဲၢ်တၢ်ကစီၣ်တခါအံၤလဲၣ်. ယိၤအတၢ်ကစီၣ်သန့ကွဲးဝဲဒၣ် သံးလီၢ်လံၤ လၢအဘၣ်တၢ်ဆီတလဲအကိးလၢအသီ, တဲဝဲဒၣ်နီၤ, သံးလီၢ်လံၤ က့ၤအိၣ်ကဒါက့ၤအကိးလၢအသီပူၤ နမ့ၢ်ကွၢ်က့ၤစးထီၣ် မင်းအောင်လှိုင်, စိုးဝင်း, မတၤတဂၤလီၤ, တဂၤဂၤဘၣ်, ခိၣ်နၢ်သ့ၣ်တဖၣ်အံၤ အတၢ်ရဲၣ်တၢ်ကျဲၤဒီးထုးန့ၢ်လွဲန့ၢ်ဝဲဒၣ် ပကတဲဒ်လဲၣ် တၢ်ပၢတၢ်ပြးလၢကီၢ်ပယီၤသ့ၣ်တဖၣ်အပူၤ အါဒိၣ်မး. မ့ၢ်ပှၤဟူးပှၤဂဲၤတခါန့ၣ် မ့ၢ်အကပၤဒီးကညီဖိ တနီၤနီၤယၤဒီး ပတဲတဘၣ် ယဆိကမိၣ်တပာ်ဘၣ်, တရၢကွၢ်တပာ်ဘၣ်. အဝဲမ့ၢ်ပာ်ဒီးသွါပံ, ပယီၤဖိတဲဝဲဒၣ်နီၤ. အခီဖျိဒ်လဲၣ် ယကဖးဂုာ်ဒီပုၢ်ဝဲၢ်လၢတၢ်ကစီၣ်လၢအကျိၤပှဲၤတထံၣ်လၢ 31 သီဖဲမဟါန့ၣ်, ဖဲ 7 လါ 1 လါ 2025 န့ၣ်, တၢ်ကစီၣ်လၢ Irrawaddy ပာ်ဖျါထီၣ်ဝဲပယီၤအသုးမုၢ်ဒိၣ်လၢအမ့ၢ်ဝဲဒၣ်လၢပသ့ၣ်ညါတ့ၢ်လံအမံၤ SAC, မ့တမ့ၢ်ဘၣ် State Administration Council, ကဘၣ်ထူဝဲဒီးဖးတၢ်လံ, ပလဲက့ၤဝဲဒၣ်အမံၤအတၢ်ပၢတၢ်ပြးဒီးကပတုာ်ဝဲဒၣ် curfew, curfew လၢတၢ်ပၢတၢ်လၢသုးဒီး တၢ်စုဆူၣ်ခီၣ်တကးဒီးတၢ်စိတၢ်ကမီၤအဒိၣ်သ့ၣ်တဖၣ်ပတုာ်ဝဲဒၣ်, ဆီတလဲက့ၤဝဲဒၣ်အမံၤဒ်လဲၣ်န့ၣ် ကိးဝဲဒၣ် คณะความมั่นคงสันติภาพแห่งชาติ ကညီကျိာ်တဲဝဲဒ်လဲၣ်, ကမံးတံာ်တ ဟုလၢတၢ်ဂၢၢ်ထံဂၢၢ်ကီၢ် တၢ်ဒီသဒၢထံကီၢ် အတၢ်ဂၢၢ်တၢ်ကျၢၤလၢကီၢ်ပယီၤပူၤ, မ့မ့ၢ်လၢကီၤလၤဝါအီၤဒီးတဲဝဲ National Security and Peace Commission နကွၢ်က့ၤအမဲာ်သၣ်နၤဒ့ဒီး ပှၤလီၢ်လံၤလၢပၢဆူၣ်ပၢစိးခးသံဝဲဒၣ်ပှၤထံဖိကီၢ်ဖိ လဲၤလဲၤလီၤပှၤတဒူၣ် တၢ်န့ၣ်ဒုး မ့ၢ်ကီၢ်စဲၣ်ဖဲပှဲၤဘ့ၣ်လဲၣ်ဒုး ကကနၣ်ဃုာ် မ့မ့ၢ်လၢတလၢၤကီၢ်န့ၣ် ယတဲလီၤမဟါ တၢ်ကစီၣ်တခါန့ၣ် မ့မ့ၢ်လၢယရၤလီၤန့ၢ်န့ၣ် ဒီပုၢ်ဝဲၢ်ကနၢ်ဟူဘၣ် ဘၣ်ဃးလၢတလၢၤ အဖးကံၤတခါလၢအဖီၣ်လီၤစုဒီး မင်းအောင်လှိုင် ဒီးအဝဲလီၤလံၤန့ၢ်ဝဲပှၤသူၣ်ကၢ်သးဘီၣ်သ့ၣ်တဖၣ် လၢ နသုမ့ၢ်ဃုထၢဖးတခါအံၤန့ၣ် သုတဘၣ်လဲၤကဲသုးကဲသံၣ်ဘၣ်, ပှၤမ့ၢ်ဖီၣ်ဆူၣ်သုးန့ၣ် ပမၤစၢၤသုဒီးပလဲၤပာ်ထီၣ်က့ၤသု ပယွဲထီၣ်က့ၤသုတပျၢ်နၢ်ဃီန့ၣ်လီၤ. အဝဲဒၣ်န့ၣ် တၢ်ဘူးထီၣ်လၢတၢ်ကဃုထၢခိၣ်နၢ်အဃိသတးန့ၣ် ဘၣ်တၢ်ဒုးအိၣ်ထီၣ်ဆီတလဲဝဲဒၣ် တၢ်ပၢဆူၣ်ပၢစိးတၢ်လၢ SAC န့ၣ် ပလဲက့ၤဝဲဒၣ်လၢ National Security and Peace Commission နကနၣ်ပၠးကွၢ် အတၢ်မုာ်ထီၣ်ဒီးမုာ်ထီၣ်ဖးဒိၣ်ကဒါယၢၤ ဖဲဝဲဒၣ်လၢတၢ်အိၣ်ဖှိၣ်လၢ နေပြည်တော် တၢ်အိၣ်ဖှိၣ်လၢ နေပြည်တော် လၢအသီ 30 ဖဲမဟါတဟါအံၤအပူၤကွံာ် အဃိသတးန့ၣ် ကမံးတံာ်ခဲလၢာ်ခဲဆ့န့ၣ် အဂၤ 10 ပှၤအခိၣ်ဖးဒိၣ်န့ၣ်မ့ၢ်ဝဲ မင်းအောင်လှိုင်, မင်းအောင်လှိုင် လၢအမ့ၢ်ဝဲဒၣ်သုးခိၣ်ဖးဒိၣ် မ့မ့ၢ်ပှၤနီၣ်ဂံၢ်ခံဂၤတဂၤန့ၣ် မ့ၢ်ဝဲ စိုးဝင်း ဒီးသုးခိၣ်ဖးဒိၣ်လၢအကါခိၣ်ကါဃၢၤလၢအအိၣ်လၢ SAC ပူၤန့ၣ် က့ၤဒၢးနုာ်ကဒါဝဲဒၣ်လၢကမံးတံာ်တခါဃီလၢပကိးအမံၤ National Security and Peace Commission တခါအံၤ အဃိသတးန့ၣ် ကၠီၣ်တဲၣ်သူဝဲဒၣ်တၢ်ကတိၤ เหล้าเก่าในขวดใหม่ တဲဝဲဒၣ် သ့ၣ်လီၢ်လံၤလၢဘၣ်တၢ်ဆီတလဲက့ၤအကိၢ်လၢအသီခီလီၤလီၤ. သ့ၣ်အဝဲန့ၣ်အဃဲဧါ တဃဲအိၣ်ပှဲၤဒံကြံလဲၣ် မ့ၢ်ဒၣ်သ့ၣ်တခါန့ၣ်လီၤ. ယိၤတၢ်ကစီၣ်သန့ပုၢ်ဝဲဒၣ် ပုၢ်ဆံၣ်ဝဲဒၣ် ဖးဆါညါ ဒီပုၢ်ဝဲၢ်သ့ၣ်နီၤ, ယကဖးကယီကယီ, ယမ့ၢ်တဲဒၣ်န့ၣ် အစ့ၣ်ထီၣ်, အဲၣ်ဒိးအိၣ်ဒီးတၢ်ပဲာ်ထံနီၤဖးတကဲးကဲး အညီနုၢ်န့ၢ်ယၤ, ဘၣ်ဃ့ဝံသးစူၤ ဒီပုၢ်ဝဲၢ်ဖးဒိၣ်န့ၣ်လီၤ. ဖဲတၢ်အိၣ်ဖှိၣ်ဖဲအသီ 30 နီၤ, 7 လါ လါပူၤကွံာ်, ခံသီပူၤကွံာ်န့ၣ် မ့ၢ် online မ့ၢ်ဝဲပှၤပၢၤလီၢ်ဆ့ၣ်နီၤ ဒီးအနီၢ်ကစၢ်ဒၣ်ဝဲဆီထီၣ်အသး လၢအကမ့ၢ်ဝဲဒၣ် ပှၤပၢၤလီၢ်ဆ့ၣ်နီၤ လၢကထဲဂၤထံကီၢ်တၢ်ဂၢၢ်တၢ်ကျၢၤ တချုးလၢတၢ်ဃုထၢဒံးကီၢ်ခိၣ်ဘၣ်န့ၣ်လီၤ. ဒီးစံးကဒီးဝဲဒၣ် president မ့ၢ်ဝဲဒၣ် ပှၤလၢဒိၣ်စိဒိၣ်ကမီၤ ဒိၣ်ကတၢၢ် ခါခါအံၤန့ၣ် မ့ၢ် online ဖီၣ်သကိးဝဲဒီးဆီတလဲက့ၤဝဲတၢ်ပၢတၢ်ပြး, ကအီၣ်ထီၣ်ဝဲဒၣ်တၢ်ဃုထၢဝဲဒၣ်ခိၣ်နၢ် member အဘျီၣ်ကရူၢ် ဒီးကီၢ်ခိၣ်ကီၢ်နၢ်သ့ၣ်တဖၣ်လၢဟီၣ်ကဝီၤမုၢ်နုာ်မုၢ်ထီၣ် တလံၤကီၢ် ပယီၤပူၤဖဲ December လါလၢအကတုၤအံၤန့ၣ်လီၤ. အဃိသတးန့ၣ် အဝဲခံပူၤကိးကွံာ်ထီၣ်အိၣ်ဝဲတသ့ဘၣ်. ဒ်သိးလၢ ကမျၢၢ်ကနၢ်ပၢၢ် ကထုးန့ၢ်ကမျၢၢ်သးန့ၣ် အဝဲဂဲၤကရံၣ်ပၢ်ကဝ့ၤဝဲ. ဒီပုၢ်ဝဲၢ်ကညီဖိသ့ၣ်ဧၢ, ယိၤအတၢ်ကစီၣ်သန့ သုးထံဆၢကီၢ်ဆၢတၢ်ကစီၣ်သန့မး ကတိၤဒုးနၢ်ပၢၢ်အါထီၣ်ပှၤတမီၣ်အံၤ ပမ့ၢ်တဆှါဒံးဘၣ် ပမ့ၢ်ငီငါဒံးဒုး လိၣ်က့ၤဒၣ်လၢပနီၢ်ကစၢ်ဒၣ်ပဝဲလီၤ. အဝဲဒၣ်န့ၣ် မ့ၢ်ဆူၣ်တလၢဒီး ဝံသးစူၤနီၤ ဒီးတဲဝဲဒၣ်တၢ်ဃုထၢထီၣ်ဝဲဒၣ် ကမံးတံာ်ပှၢ်သံတဖုအံၤ ယုၢ်ဝဲမံၤလၢ สันติภาพแห่งชาติ Peace of Myanmar ပမ့ၢ်တဲမးလၢပနၢ်ပၢၢ်အီၤညီန့ၣ် ဟဲတလဲက့ၤဝဲဒၣ် ထုးဖးဝဲဒၣ် SAC အလီၢ်ဒီး မၤထီၣ်ကဒါက့ၤဝဲဒၣ် တၢ်ကရၢကရိကမံးတံာ်တခါအံၤလီၤ သီတလီၤဆီဘၣ်. ယိၤကွၢ်ဝဲယိၤသ့ၣ်ညါ ယိၤပဲာ်ထံနီၤဖး ယိၤအပှၤကူၣ်ဘၣ်ကူၣ်သ့သ့ၣ်တဖၣ်ပဲာ်ထံနီၤဖးဝဲ နကနၣ်အတၢ်ဘၣ်လၢကျိာ်က့ၤနီၤ ဒီပုၢ်ဝဲၢ်သ့ၣ် တဲဝဲဒၣ် လၢတၢ်န့ၣ်အဃိန့ၣ် ဖဲလၢအပူၤကွံာ်နီၤ လွံၢ် สี่ ห้า หก เจ็ด แปด လွံၢ်နံၣ်ပူၤကွံာ်န့ၣ် တၢ်သူအီၣ်ဝဲဒၣ်တၢ်စိတၢ်ကမီၤ နီၤ စးထီၣ်ဖဲ February နီၤ လၢ curfew အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပတုာ်ကွံာ်ဝဲဒၣ် ภาวะฉุกเฉิน ကၠီၣ်တဲၣ်ကိးဝဲနီၤ အဃိသတးန့ၣ် အခါအံၤန့ၣ် တၢ်ပၢတၢ်ပြးလၢအမ့ၢ်ဝဲဒၣ် တၢ်ပၢဆူၣ်ပၢစိးန့ၣ် အိၣ်ပတုာ်ဝဲဒၣ်လံန့ၣ်လီၤ. မ့ၢ် online စံးဝဲဒၣ် အခါအံၤန့ၣ် တၢ်ပၢတၢ်ပြးလၢပကစးထီၣ်အခါအံၤန့ၣ် ကဘၣ်အိၣ်ဝဲဒၣ်ဒီး president တချုးတုၤလၢ president ကဲထီၣ်ဒံးဘၣ်န့ၣ် ကဘၣ်အိၣ်ဝဲဒီးကမံးတံာ်လၢကဖီၣ်ဂၢၢ်ဖီၣ်ကျၢၤတၢ်တစိအံၤ ကဘၣ်မ့ၢ်ဝဲတၢ်မုာ်တၢ်ခုၣ်လၢကီၢ်ပယီၤပူၤန့ၣ်လီၤ. ဟုတ်ပြီ ဝဲန့ၣ် ပယီၤဖိတဲဝဲဒၣ် ယကညီဖိသ့ၣ် ယခိၣ်ယနၢ် မ့ၢ်သုနၢ်ထူၣ်လိၤဂၤဂၤယဲၢ်ဧါ, မ့ၢ်အီၤလဲၤကတိၤတၢ်ခါအံၤ, မ့ၢ်လိၤဒီး ကွၢ်လၢသုန့ၣ်နီၤ ယနာ်တၢ်ယအိၣ်လၢ ယမ့ၢ်ကညီနာ်က့သ့ၣ်ဂ့ၤ ယတဘၣ်ထွဲဘၣ်ဃးဒီးကီၢ်ပယီၤဘၣ်. တၢ်မ့ၢ်ဒၣ်ပခဲ ပအိၣ်ဒီးတၢ်အဲၣ်ဒိးထံၣ် အဲၣ်ဒိးပလၢၢ်ဘၣ်ဝဲဒၣ် สภาบริหาร ကီၢ်သူလ့ၤလၢကကဲထီၣ်ဘၣ်. နမ့ၢ်လဲၤပီဃုာ်နသးဒီး တၢ်တခါအံၤဒုး ပျီပျဲးဒီပုၢ်ဝဲၢ်သ့ၣ် ကဲထီၣ်သးတသ့လၢၤဘၣ် ကကွံလဲၤဘျးထီၣ်ကလီၤဆွံလီၤယွၤ နကလီၤတဲာ်လၢမ့ၢ်အီၤလဲၣ်အဘၢပူၤ ပှဲၤကထြၢလဲၣ် နကဘၣ်အစှၤ ဒီးပှၤကဘျးထီၣ်နခးဒီးတခွဲန့ၣ် ပှဲၤဘ့ၣ်လဲၣ်န့ၣ် မ့မ့ၢ်တဲတဲ တၢ်လၢကကဲထီၣ်သးန့ၣ် မ့မ့ၢ်လၢလီၤကတၢၢ်ဘၣ်ဖုးန့ၣ် ကနၣ်က့ၤ ဆိကမိၣ်ကၠိက့ၤ မးတဘူၣ်ဘၣ် တဲမးတလၢာ်ဒံးဘၣ်အံၤ ဒီပုၢ်ဝဲၢ်သ့ၣ် တဲဝဲဒၣ် ขณะที่จีน ได้กล่าวเมื่อวันที่ 30 กรกฎาคม တရူးန့ၣ် ကတိၤပာ်ဖျါထီၣ်ဝဲဘၣ်ဃးထံဂၤကီၢ်ဂၤအပဒိၣ်ဖးဒိၣ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်ကီၢ်ပယီၤ လၢတၢ်ကဃုထၢဝဲဒၣ်ခိၣ်နၢ်တဘျီအံၤ ဟ့ၣ်လီၤက့ၤတၢ်စိတၢ်ကမီၤလၢကမျၢၢ်ဖိတဘျီအံၤ ဒီးအပ့ ဦးစားပေး ဝဲကီၢ်ပယီၤလၢကက့ၤဘၣ်က့ၤ အလီၢ်လၢကအိၣ်မုာ်အိၣ်ခုၣ်ဘၣ်ဝဲ, ဒီးကသူဝဲဒၣ်ထံကီၢ်အတၢ်ဘျၢလၢကိးဝဲ รัฐธรรมนูญ တဘ့ၣ်န့ၣ် ကကဲထီၣ်က့ၤတၢ်ပၢတၢ်ပြးလၢအခုၣ်အမုာ်န့ၣ်လီၤ. အဝဲဒၣ်လဲၤတဲတၢ်အလီၢ်ပူၤန့ၣ်, လဲၤတဲလၢအ့သးပူၤန့ၣ် အကိးညါဒံး, နဟုးဖၢ, နတၢ်ဃၢဟးထီၣ်န့ၣ် အဘၣ်နၤမုာ်ဒံးမး. အနံၣ်ပှဲၤလဲၣ်လၢနမၤတၢ်ဒုး, နဒုးနထံဖိကီၢ်ဖိ နမၤသံမၤဝီနထံဖိကီၢ်ဖိ နမၤတရီနသုးသ့ၣ်တဖၣ် မၤတရီတပါပှၤပိာ်မုၣ်ပိာ်မၢၤ, နမၤသံမၤဆါကညီခိၣ်နၢ်သ့ၣ်တဖၣ် အနံၣ်ပှဲၤဆံလီၤ. တကျးဒၣ်လၢနကမၤက့ၤတၢ်မုာ်တၢ်ခုၣ်, ဒီးတရူး ဟ့ၣ်ဂံၢ်ဘါနၤ တၢ်တရူးထံၣ်ဝဲဒၣ် နတၢ်လုၢ်ဒိၣ်ပှ့ၤဒိၣ်လၢအအိၣ်လၢဟီၣ်ခိၣ်ဖီလာ်န့ၣ် မတၤဒုကဲလဲၣ် လၢသူ လၢလါ ကကဲထီၣ်ဝဲဒၣ်တၢ်စိတၢ်ကမီၤလၢ တၢ်စုတၢ်ကဝဲၤအဂီၢ် ပှဲၤမံၤလဲၣ်ဒီးထူသ့ၣ်တဖၣ် ပှၤအီၣ်မတြၢၤဝဲနၤ ကညီဖိသ့ၣ်တဖၣ် ကၠီၣ်တဲၣ်သူတၢ်တိာ် ယၤလိၤကိၣ် တဘၣ်လီၤတဲာ်လၢ ပယီၤကူၣ်တၢ်ပူၤတဂ့ၤ. အဃိသတးန့ၣ် မ့ၢ်တဲန့ၣ် အဝဲထီထီၣ်ပှၤဒ်တဲသး ဒ်အ့န့ထီၣ်ခဲလၢာ်လီၤ. ပတဲ တၢ်ကစီၣ်ပာ်ဖျါထီၣ်ကဒီးဝဲဒၣ် ထဲလၢတၢ်အိၣ်ဖှိၣ်ဝံၤအလီၢ်ခံဖဲအသီ 30 န့ၣ် ပယီၤအသုးမုၢ်ဒိၣ်သ့ၣ်တဖၣ် ခးတပျုာ်ဃီၤဝဲဒၣ်ကျိဖးဒိၣ်သ့ၣ်တဖၣ်လၢပှၤဃ့ၢ်မှံဟးဖျိးလၢ ယိၤဒိၣ်အကီၢ်စဲၣ်န့ၣ် ပှၤလၢတၢ်လီၢ်တတီၤလၢတူၢ်လိာ်ဝဲကိးဝဲ နီၣ်ပ့ၤ ခ့ၣ်မုၢ်ကၠီၣ်မ့ၢ်တတီၤန့ၣ် အအိၣ်ဝဲဒၣ်လၢယိၤဒိၣ်ကီၢ်စဲၣ်, ဒီးပှၤဃ့ မ့ၢ်တၢ်လီၢ်လၢအတူၢ်လိာ်ဝဲဒၣ်ပှၤဟဲစံၣ်ဟဲဟးသ့ၣ်တဖၣ် ဘၣ်ဆၣ်ခါအံၤန့ၣ် အိၣ်ဝဲတသ့လၢၤဘၣ်. ဘၣ်ဃ့ၢ်မှံဟးဖျိးဝဲဒၣ်လၢတၢ်လီၢ်ကၢ်ဃၢၤ ဒ်သိးလၢကပူၤဖျဲးအသးသမူအဂီၢ်န့ၣ်လီၤ. အဝဲ อันนี้คือวิธีการของแม่ออนไลน์ မ့ၢ် မ့ၢ် online အတၢ်ရဲၣ်တၢ်ကျဲၤအတၢ်ဖျဲခဲလၢာ်ခဲဆ့, ယကညီခိၣ်နၢ်သ့ၣ်တဖၣ်, ယကညီဖိသ့ၣ်တဖၣ် လၢဟီၣ်ခိၣ်ဒီဘ့ၣ်, သုမ့ၢ်အဲၣ်ဒိးလီၤကတၢၢ်ဒီး နာ်အီၤ မ့ၢ် online သ့ၣ်နီၤ, က့ၤမၤတၢ်မုာ်တၢ်ခုၣ်ခီၣ်ယွ့သးန့ၣ် နကကဲဘၣ်စီစီဖဲန့ၣ်, နကကဲဘၣ်ပဒိၣ်ဖးဒိၣ်ဖဲန့ၣ်, နမံၤနကအိၣ် နသၣ်ကအိၣ် နကအိၣ်ဒီးနတစံးနၤပာ်ဘၣ်ကထီထီၣ်န့ၢ်နၤန့ၣ် အဝဲန့ၣ်ထွံၣ်အီၤပျီပျဲး မ့ၢ်တဲတဲစ့ၢ်ထီၣ်, ယကတဲပာ်ပတုာ်ပှဲၤန့ၣ်လီၤ. ဒီးပနာ်သပှၢ်ကတၢၢ်လၢပကညီခိၣ်နၢ်သ့ၣ်တဖၣ်, ဒီးကညီဖိလၢဟီၣ်ခိၣ်ဒီဘ့ၣ်တထံၣ်ဃုာ်ဒီး မ့ၢ် online အတၢ်ရဲၣ်တၢ်ကျဲၤတခါဘၣ်နီၤ. ဒီးယနာ်ဒ်န့ၣ် ဒီးယသ့ၣ်ညါလၢအမ့ၢ်တၢ်အဝဲန့ၣ်စ့ၢ်ကီးန့ၣ်လီၤ. ဃူဃူစူၢ်တၢ်မၤနၢၤအဖီတၢၣ် ကညီဖိ, မုၢ်တနံၤ တၢ်ကွဲးနီၣ်နၤလၢတၢ်စံၣ်စိၤတဲစိၤအနံၣ်တဖၣ်နံၣ်, နပၢဆှၢဒီးမီၤစိရိၤအနံၣ်တဖၣ်နံၣ်, အခါအံၤမီၤစိရိၤအသုးသ့ၣ်တဖၣ်ဘၣ်တူၢ်ဃာ်သး, ခီဖျိလၢနအိၣ်ဒီးတၢ်သ့တၢ်ဘၣ် နအိၣ်ဒီးတၢ်သူတၢ်ပှိၤလၢကဟုကယာ်နၤန့ၣ်, အဝဲမၤဝဲတသ့တဘၣ်လၢၤဘၣ်န့ၣ်, သူအီၣ်က့ၤဝဲဒၣ်ကျဲတဘိလၢကစံယိနၤ, နခိၣ်နနၢ်စံယိနၤ မ့တမ့ၢ်နခိၣ်နနၢ် မ့တမ့ၢ်သုးခိၣ်သုးနၢ်တဂၤဂၤ, တနီၤနီၤဒီးတၢ်ပၢတၢ်ပြးတနီၤနီၤ ယၤလိၤကိၣ် လီၤတဲာ်လၢအထၢၣ်ပူၤတဂ့ၤ, ပှဲၤဒီးတၢ်ယူးယီၣ်ပာ်ကဲ.